Okay, ဒီပုၢ်ဝဲၢ်သ့ၣ်နီၤ, တၢ်ဘျုးဒိၣ်မး ဒီပုၢ်ဝဲၢ်ဖိတၢ်အဲၣ်အီၤခဲလၢာ်သ့ၣ်မ့ၢ်နီၤ. အခဲအံၤန့ၣ် တၢ်ကစီၣ်အကဲတမၢဖိ, ဒီးတၢ်ကစီၣ်လၢ ယကဘၣ်တဲန့ၣ် အဂုၤအဂၤတအိၣ်ဘၣ်, ဒီးတၢ်ကစီၣ်လၢသုကနၢ်ဟူန့ၣ် ဟဲလီၤဖဲ 2 နၣ်ရံၣ်အတီၢ်ပူၤဒ်လီၤမ့ၢ်နီၤ. အဃိန့ၣ်န့ၣ်ခဲအံၤ အဃိန့ၣ်န့ၣ် တၢ်ဘျုးကိးဂၤဒဲး တၢ်ကစီၣ်လၢ အဝဲဒၣ်တမုာ်တနၤညါဒ်အံၤ, ဒီပုၢ်ဝဲၢ်သုကနၣ်ကိးဂၤဒဲး, အခဲအံၤန့ၣ် အဝဲပယီၤသုး 2 နၣ်ရံၣ်အတီၢ်ပူၤသံဝဲ ဒီးဘၣ်ဒိခဲလၢာ် 7000 ဘျဲၣ်မ့ၢ်နီၤ. ပယီၤန့ၣ် သံဝဲဒၣ် 7000, ဒီးဘၣ်ဒိန့ၣ် 1500 ဘျဲၣ်နီၤ, တၢ်ကစီၣ်အမ့ၢ်အတီ. အဃိန့ၣ်ဒီး ခံခါတခါ ဘၣ်ဃးလၢ ပပှၤလၢသုးမုၢ်သံၣ်ဘိ လၢပပှၤကညီသုးမုၢ်သံၣ်ဘိတကပၤန့ၣ် သံဒီးဘၣ်ဒိခဲလၢာ် ပပာ်ဖှိၣ်ခဲလၢာ် 400 ဘျဲၣ်မ့ၢ်နီၤ. အန့ၣ်တၢ်မ့ၢ်တၢ်တီ, ပပှၤကညီသုးသံဒီးဘၣ်ဒိခဲလၢာ် 400, ပပှၤကညီသုးန့ၣ် ကသံဝဲဒၣ် 200 ဘျဲၣ်, အဘၣ်ဒိ 200 ဘျဲၣ်သ့လီၤ, ခဲလၢာ်က့ 400 မ့ၢ်နီၤ. Okay, တထံၣ်နီၤ, မ့ၢ်အလဲၣ်ဒီး မ့ၢ်အလဲၣ်, မ့ၢ်အလဲၣ်ဟံၣ်ဖိဃီဖိလဲၤဝဲဒၣ်လၢ စ့ၢ်ကပူၤ, အန့ၣ် ပသ့ၣ်ညါဘၣ်တၢ်မ့ၢ်တၢ်တီအဆၢသ့ၣ်တဖၣ်, အဃိန့ၣ်န့ၣ် ယဘိးဘၣ်သ့ၣ်ညါသုဒ်န့ၣ်လီၤ. ဘၣ်ဆၣ်ဒီး မ့ၢ်အလဲၣ်သ့ၣ်တဖၣ်လဲၤ ဒီးအဟံၣ်ဖိဃီဖိလၢ အဝဲဒၣ်စ့ၢ်ကပူၤ, အဃိန့ၣ်တၢ်မ့ၢ်တၢ်တီ တခါန့ၣ် မ့ၢ်အလဲၣ်ဒီးဟံၣ်ဖိဃီဖိလဲၤလၢ စ့ၢ်ကပူၤ အမ့ၢ်အတီန့ၣ်လီၤ. တၢ်ကစီၣ်ခံခါတခါတၢ်ဂ့ၢ်, ပပှၤကညီသုး, ပယီၤသုး, ပယီၤသုးအတၢ်သံတၢ်ပှၢ် အိၣ်လၢကျဲဒ်လဲၣ် ကနၣ်နီၤ. အဃိန့ၣ် ကနၣ်ကိးဂၤဒဲး, ခဲန့ၣ် ယကအိးထီၣ်ပၠးသုဒီး ယကဒုးကနၣ်န့ၢ်သုနီၤ. တမ့ၢ်ဘၣ်လၢ ယကဲထီလီၤယတမ့ၢ်ဘၣ်. အဃိန့ၣ် ပပှၤ ပယီၤသုးသံဒီးဘၣ်ဒိခဲလၢာ် 7000 ဘျဲၣ်, ပယီၤသုးန့ၣ်ကသံဝဲဒၣ် 6000 ဘျဲၣ်နီၤ. ပပာ် 6000 ဘျဲၣ်, တၢ် 2 နံၣ်အတီၢ်ပူၤမ့ၢ်နီၤ, 2 နံၣ်အတီၢ်ပူၤန့ၣ်သံဝဲဒၣ်, ပာ်ဖှိၣ်က့ၤ ဘၣ်ဒိဒီး ဘၣ်ဒိဒီးသံန့ၣ် 7000 ဘျဲၣ်. အဃိန့ၣ် တၢ်မ့ၢ်တၢ်တီ, အဃိန့ၣ်န့ၣ် တၢ်ခဲလၢာ်န့ၣ်, အဃိန့ၣ် ယအဲၣ်ဒိးယသကိးသ့ၣ်တဖၣ်လၢကွၢ်ပယီၤတၢ်ကစီၣ်သ့ၣ်တဖၣ် ကစံးပၠးက့ၤလၢကညီကျိာ်, အဝဲန့ၣ် ပကနၢ်ပၢၢ်အါထီၣ် ပကစံးပၠးသုလၢ တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်လီၤ. ဒီး ခံခါတခါ ဘၣ်ဃးလၢ ပပှၤကလုာ်သုးမုၢ်ဒိၣ်, ပပှၤကညီသုးမုၢ်ဒိၣ်န့ၣ် သံဒီးဘၣ်ဒိခဲလၢာ် 400 မ့ၢ်နီၤ, 400 ဘျဲၣ်. အဃိန့ၣ်န့ၣ် တၢ်မ့ၢ်တၢ်တီ အဝဲန့ၣ် တမ့ၢ်တၢ်ကဘျံးကဘျၣ်ဘၣ်, ဒီးတမ့ၢ်တၢ်လံၣ်တၢ်လီဘၣ်. အဃိန့ၣ်န့ၣ် 2 နံၣ်အတီၢ်ပူၤမ့ၢ်နီၤ, အဝဲန့ၣ်ပပှၤ တၢ်လၢပယီၤသုးန့ၣ် ဟဲထီၣ်လၢပတၢ်လီၢ် ပဘၣ်ခးမ့ၢ်ဧါ, ပဘၣ်တြီဆၢအီၤလီၤ. အဝဲသ့ၣ်န့ၣ် တအဲၣ်ဒိးမ့ၢ်တၢ်ခုၣ်ဒီးမ့ၢ်ဧါ. ပသုးမုၢ်ဒိၣ်ဒီး ပခီလၢပခီခးလီၤအဝဲသ့ၣ်လီၤ. ဟဲထီၣ်ပတၢ်လီၢ် ပခီခးလီၤအဝဲသ့ၣ်. အဝဲန့ၣ်တၢ်မ့ၢ်တၢ်တီတခါ, ဒီးတၢ်ဂ့ၢ်တၢ်ကျိၤန့ၣ် ဒ်လၢယတဲထီၣ်ဒံးဘီဒ်န့ၣ်, ဒ်လၢယတဲသုအသိးလီၤနီၤ, ပယီၤသုးန့ၣ် တအဲၣ်ဝဲဒၣ်တၢ်မုာ်တၢ်ခုၣ်ဘၣ်, တအဲၣ်ဝဲဒၣ် တၢ်သဘျ့ဘၣ်အဃိန့ၣ် ခဲကနံၣ် သုကနၢ်ဟူလၢပယီၤကျိာ်နီၤ, အိၣ်ခိးတကၠိၢ်ဖိ, ယကဖှဲးဒီးဒိကနၣ်န့ၢ်သုလၢပယီၤကျိာ်နီၤ. အဃိန့ၣ် သုကတဲကးကီၢ်အဃိန့ၣ်န့ၣ် တၢ်ဂ့ၢ်တခါအံၤမ့ၢ်တမ့ၢ်န့ၣ် သုကနၢ်ဟူဘၣ်ကိးဂၤဒဲးလီၤနီၤ. အိၣ်ခိး ယကဒုးဖှဲးကသီၣ်န့ၢ်သုလၢပယီၤကျိာ်နီၤ. အိၣ်ဆူၣ်အိၣ်ချ့ကိးဂၤဒဲး. အဃိန့ၣ် ပကကွၢ်သကိးမးနီၤ. အဃိန့ၣ် ကနၣ်သကိးမးနီၤ, လၢပယီၤတၢ်ကစီၣ်တဘ့ၣ်မးနီၤ. အဃိန့ၣ် ကနၣ်သကိး, တမ့ၢ်ဧါ, မ့ၢ်ထဲလဲၣ် တမ့ၢ်ထဲလဲၣ်ဒီး အိၣ်ခိးကွၢ်ဒိကနၣ်သကိးမးနီၤ. မ့ၢ်တမ့ၢ်ဧါ, ယဲန့ၣ် ယအဲၣ်ဒိး တဘျီအံၤ ယတတဲဆၣ်ဒံးလၢညါလၢၤဘၣ်. ဖီၣ်တဘျီဃီလၢကဘၣ်ရၤလီၤအဂ့ၢ်အကျိၤဒ်လဲၣ်လီၤ. ကနၣ်ထံတၢ်တက့ၢ်. ဒီပုၢ်ဝဲၢ်ကိးဂၤဒဲး တၢ်အဲၣ်အီၤသုခဲလၢာ် ပကနၢၤတၢ်ဒိကနၣ်သကိးတက့ၢ်. တၢ်မ့ၢ်တၢ်တီလၢအတီၢ်ပူၤ ပယီၤသုးသံခဲလၢာ် 7000 ဒီးဘျဲၣ်, ပယီၤသုးသံခဲလၢာ် 7000 ဘျဲၣ်, အသံ 6000, အဘၣ်ဒိန့ၣ် 1500 ဘျဲၣ်, တၢ် 2 နံၣ်အတီၢ်ပူၤ, မ့မ့ၢ်လၢပပှၤကညီသုးမုၢ်ဒိၣ်န့ၣ် သံဒီး ဘၣ်ဒိခဲလၢာ် 400 ဘျဲၣ်, အသံန့ၣ် 200 ဘၣ်ဒိန့ၣ် 200 ဘျဲၣ်, ခဲလၢာ်ခဲဆ့န့ၣ် ပာ်ဖှိၣ်ခံနၢ်တီၢ်ပူၤသ့လီၤ. မ့မ့ၢ်လၢမ့ၢ်လဲၣ် ပျုၢ်နါပျုၢ်တြီၤဒ်န့ၣ် လဲၤဃ့ၢ်လၢစ့ၢ်ကီးပူၤ, ကနၣ်နီၤ, ခဲန့ၣ်အီၤန့ၣ်သုန့ၣ်နီၤ ကနၣ်လီၤတံၢ်လီၤဆဲး, တမ့ၢ်ယကးကီၢ်ဘၣ် ပှၤလၢတဲပျဲပယီၤကျိာ်တဂၤဒ် ကစံးပျးဝဲနီၤ. ကနၣ်နီၤအံၤ မင်္ဂလာပါရှင်။ ရန်ကုန်ခေတ်သစ်ရဲ့ မနက်ခင်းသတင်းတွေကို တင်ဆက်ပေးပါမယ်ရှင်။ မင်းအောင်လှိုင်မိန်းမ သားသမီးနဲ့မြေးတွေ စင်ကာပူကို အပျော်ခရီးအလည်အပတ်ထွက်တဲ့ ဓာတ်ပုံတွေ န့ၣ် အဝဲလၢစ့ၢ်ကီးပူၤ KNU ထိန်းချုပ်နယ်မြေမှာ အာဏာသိမ်းပြီးနောက် 2 နှစ်အတွင်း စစ်သား 7000 နီးပါး သေသွားပါတယ်။ သထုံ ခမရ 9 တပ်ရင်းမှူးနေအိမ်၊ ဗဟိုကင်းနဲ့ ကင်းပုန်းနေရာတွေကို ဒရုန်းနဲ့ ဗုံးကြဲတိုက်ခိုက်တဲ့သတင်း အပါအဝင် နောက်ဆုံးရသတင်းတွေကို တင်ဆက်ပေးပါမယ်ရှင်။ အခုပထမဆုံး တင်ဆက်ပေးချင်တဲ့ သတင်းတစ်ပုဒ်ကတော့ အကြမ်းဖက်မင်းအောင်လှိုင်ရဲ့ မိန်းမ ကြူကြူလှ၊ အောင်ပြည့်စုံ၊ ခင်သီရိသက်မွန်တို့ကို မြင်းခေါင်းနဲ့အတူ စင်ကာပူ Universal Studio စင်ကာပူရဲ့ Accelerator ကစားနည်း ဆိုင်းဘုတ်နေရာနားမှာ ရှိနေတဲ့ ဓာတ်ပုံအချို့ကို ရန်ကုန်ခေတ်သစ်မီဒီယာက ရရှိလိုက်ပါတယ်။ Universal Studio စင်ကာပူက စင်ကာပူနိုင်ငံရဲ့ အပန်းဖြေဖျော်ဖြေရေး၊ ကလေးကစားနည်းပေါင်းများစွာ၊ စားသောက်ဆိုင်တွေ၊ ရှိုးပွဲတွေအပြည့်ရှိနေတဲ့ အပန်းဖြေဥယျာဉ်ကြီးတစ်ခုလည်း ဖြစ်ပါတယ်။ မင်းအောင်လှိုင်ရဲ့မိန်းမ၊ မြေးတွေရဲ့ မိသားစုဝင်တွေရဲ့ ဓာတ်ပုံကို ပေးပို့ခဲ့တဲ့ စင်ကာပူရောက် မြန်မာတစ်ဦးကတော့ ဒီဓာတ်ပုံဟာ 2023 ခုနှစ် ဖေဖော်ဝါရီလ 9 ရက်နေ့ စင်ကာပူအချိန် မွန်းလွဲ 2 နာရီချိန်လောက်က ရိုက်ကူးထားတာဖြစ်တယ်လို့လည်း ဆိုပါတယ်။ ရန်ကုန်အခြေစိုက် MAI လေကြောင်းသတင်းရင်းမြစ်ကတော့ မင်းအောင်လှိုင်မိန်းမ ကြူကြူလှ၊ သားအောင်ပြည့်စုံ၊ သမီးခင်သီရိသက်မွန်တို့နဲ့ မြေးတွေဟာ ဖေဖော်ဝါရီလ 5 ရက်နေ့ မနက်ပိုင်းမှာ MAI လေယာဉ် 8M231 နဲ့ စင်ကာပူနိုင်ငံကို ထွက်ခွာလာတာဖြစ်တယ်လို့လည်း ဆိုထားပါတယ်။ ရန်ကုန်ခေတ်သစ်အနေနဲ့ကတော့ ဒီဓာတ်ပုံတွေရဲ့ အချိန်ကာလကိုတော့ အတည်မပြုနိုင်ပေမဲ့လည်း ဓာတ်ပုံထဲမှာ ပါဝင်နေတဲ့ မင်းအောင်လှိုင်မိန်းမ ကြူကြူလှ၊ သားချွေးမ၊ သမီးနဲ့ မြေးဖြစ်သူတွေဆိုတာကိုတော့ မှန်ကန်ကြောင်း အတည်ပြုနိုင်ခဲ့ပါတယ်။ ဓာတ်ပုံထဲမှာ ကြူကြူလှ၊ မင်းအောင်လှိုင်ရဲ့သား အောင်ပြည့်စုံနဲ့ ဇနီးဖြစ်သူ မျိုးရတနာထိုင်၊ သမီးအကြီး ချစ်ပိုး ခေါ် ခင်ငြိမ်းချမ်းပြည့်စုံလှိုင်၊ ခင်ဘုန်းမြတ်ပြည့်စုံလှိုင် ခေါ် ရွှေပိုး၊ အငယ်ဆုံးမြေးမလေးနဲ့ မင်းအောင်လှိုင်သမီး ခင်သီရိသက်မွန်ရဲ့ သမီးဖြစ်တဲ့ အိပိုး ခေါ် ဧကရီသက်မွန်လှိုင်၊ မေပိုး ခေါ် မေပရီသက်မွန်လှိုင်တို့ကို မြင်တွေ့ရတာလည်း ဖြစ်ပါတယ်။ စင်ကာပူရောက် နောက်ထပ်မြန်မာတစ်ဦးပြောတာကတော့ ဓာတ်ပုံအနေအထားအရ ကိုဗစ်ကာလမတိုင်မီ ပုံဟောင်းတွေဖြစ်မယ်လို့လည်း ဆိုပါတယ်။ ဒါပေမဲ့ ပုံဟောင်းတွေပဲဖြစ်ဖြစ်၊ ပုံသစ်ပဲဖြစ်ဖြစ် တစ်တိုင်းပြည်လုံးကို ဖိနှိပ်ချုပ်ချယ်ခဲ့တဲ့ အာဏာရှင်မိသားစုတွေရဲ့ မြေးတွေဟာ စင်ကာပူနိုင်ငံရဲ့ ကစားကွင်းတွေမှာလာပြီး လည်ကြပတ်ကြ ပျော်ကြတာဖြစ်ပြီး မင်းအောင်လှိုင်က တစ်တိုင်းပြည်လုံးရဲ့ လူငယ်တွေရဲ့ အနာဂတ်တွေကို ဖျက်ဆီးသတ်ဖြတ်နေပေမဲ့လည်း သူ့မြေးတွေကျတော့ စင်ကာပူမှာ ပျော်နေကြတာဖြစ်တယ်ဆိုတာ အထင်အရှားပဲဖြစ်တယ်လို့ မြန်မာတစ်ဦးက မှတ်ချက်ပေးပါတယ်။ အကြမ်းဖက်မင်းအောင်လှိုင်ဟာ ပြည်တွင်းဖြစ်ကို အားပေးရမယ်၊ ပြည်တွင်းမှာ အားလုံးထုတ်လို့ရမယ်၊ ပြည်တွင်းခရီးသွားလုပ်ငန်းတွေ တိုးမြှင့်ရမယ်စတဲ့ လူပိန်းကြိုက်စကားတွေ ပြောတတ်ပေမဲ့လည်း သူကိုယ်တိုင်နဲ့ သူ့မိန်းမ မိသားစုဝင်တွေကတော့ ပြည်ပထုတ်ကုန်အင်္ကျီ၊ ဂျာကင်၊ ဖိနပ်၊ ခါးပတ်အိတ်တွေအပြင် သားသမီးမြေးတွေကိုတော့ ပြည်ပအပျော်ခရီး စေလွှတ်တာလည်း ဖြစ်နေပါတယ်ရှင်။ မန္တလေးက သတင်းတစ်ပုဒ်ကို တင်ဆက်ပေးချင်ပါတယ်။ မန္တလေး မြင်းခြံမြို့နယ် ကွပ်ကဲရေးစခန်းကနေ အိမ်စီးရဲတွေကို မိုင်းဆွဲတိုက်ခိုက်ခဲ့ရာ 12 ဦးလုံး သေသွားတယ်လို့ နဂါးနီပျောက်ကြားတပ်ဖွဲ့ မြင်းခြံရဲ့ တာဝန်ရှိသူတစ်ဦးက ရန်ကုန်ခေတ်သစ်မီဒီယာကို ပြောပြပါတယ်။ ဖေဖော်ဝါရီလ 8 ရက်နေ့ မွန်းလွဲ 1 နာရီချိန်လောက်က မြင်းခြံမြို့နယ် ကွပ်ကဲရဲစခန်းကနေ ရဲ 12 ဦးလိုက်ပါလာတဲ့ လိုက်ထရပ်ကားကို ထိန်ပန်းရွာအနီးမှာ ပဒေသာမိုင်း 15 လုံးနဲ့ ဖောက်ခွဲတိုက်ခိုက်ခဲ့တာဖြစ်ပြီး ရဲ 12 ဦးစလုံး သေသွားတာလည်း ဖြစ်ပါတယ်။ ရန်ကုန်ခေတ်သစ်အနေနဲ့ မြေပြင်အခြေအနေကို အသေးစိတ်အတည်ပြုနိုင်ခြင်း မရှိသေးပါဘူးရှင်။ ဒီတစ်ခါမှာတော့ ကရင်ပြည်နယ်နဲ့ မွန်ပြည်နယ်က KNU ထိန်းချုပ်နယ်မြေတွေမှာ အာဏာသိမ်းပြီးနောက် 2 နှစ်အတွင်းမှာ တိုက်ပွဲပေါင်း 8000 ကျော် ဖြစ်ပွားခဲ့ပြီး အကြမ်းဖက်စစ်သား 7000 နီးပါး သေသွားတယ်လို့ KNU က တရားဝင်သတင်းထုတ်ပြန်လိုက်ပါတယ်။ အကြမ်းဖက်စစ်တပ်ဘက်က 6886 ဦး သေသွားကာ 509 ဦး ဒဏ်ရာရရှိခဲ့သလို KNLA KNDO ပူးပေါင်းတပ်ဖွဲ့ဘက်ကလည်း 219 ဦးဟာ တိုင်းပြည်အတွက် အသက်ပေးလှူခဲ့ရပြီး 605 ဦးဟာ ထိခိုက်ဒဏ်ရာရရှိခဲ့တာ ဖြစ်တယ်လို့လည်း သိရပါတယ်။ တပ်မဟာ 5 အုပ်ချုပ်မှုနယ်မြေမှာ တိုက်ပွဲပေါင်း 5600 ကျော်နဲ့ အများဆုံးဖြစ်ပွားခဲ့ပြီး အကြမ်းဖက်စစ်ကောင်စီတပ်ဖွဲ့ဝင် 2700 ကျော် သေသွားခဲ့တယ်လို့လည်း သိရပါတယ်။ ဒုတိယတိုက်ပွဲအများဆုံးဖြစ်ပွားတဲ့နေရာကတော့ တပ်မဟာ 1 ဖြစ်ပြီး တိုက်ပွဲပေါင်း 800 ကျော် ဖြစ်ပွားခဲ့ကာ အကြမ်းဖက်စစ်ကောင်စီတပ်ဖွဲ့ဝင် 1500 ကျော် သေသွားခဲ့တယ်လို့လည်း သိရပါတယ်။ တပ်မဟာ 6 မှာတော့ တိုက်ပွဲပေါင်း 666 ကြိမ် ဖြစ်ပွားခဲ့ကာ အကြမ်းဖက်စစ်ကောင်စီတပ်သား 1200 ကျော် သေသွားတယ်လို့ ဆိုပါတယ်။ ကျန်တပ်မဟာတွေမှာလည်း တိုက်ပွဲ 100 နဲ့အထက် ဖြစ်ပွားခဲ့ကာ စစ်ကောင်စီတပ်ဖွဲ့ဝင် 100 ကျော်စီ သေဆုံးခဲ့တယ်လို့လည်း KNU က ထုတ်ပြန်ထားတဲ့ အချက်အလက်တွေအရ သိရပါတယ်။ အဲ့ဒီတိုက်ပွဲတွေကို ကရင်အမျိုးသားလွတ်မြောက်ရေးတပ်မတော် KNLA၊ ကရင်အမျိုးသားကာကွယ်ရေးတပ်ဖွဲ့ KNDO တို့ရဲ့ စစ်ရေးဦးဆောင်မှုအောက်မှာရှိတဲ့ စစ်ကြောင်းတွေ၊ drone တပ်ဖွဲ့တွေ၊ ပြည်သူ့ကာကွယ်ရေးတပ်ဖွဲ့တွေကနေ အကြမ်းဖက်စစ်ကောင်စီတပ်သားတွေကို ခုခံတိုက်ခိုက်ခဲ့တာဖြစ်ပြီး စစ်အာဏာရှင်စနစ် အမြစ်ပြတ်ချေမှုန်းနိုင်ရေးအတွက် တော်လှန်ရေးတိုက်ပွဲကိုလည်း ဆက်လက်ဆင်နွှဲသွားမယ်လို့ အသိပေးထားပါတယ်ရှင်။ ကဲ ဒီပုၢ်ဝဲၢ်သ့ၣ်နီၤ, ဒုးထံၣ်ဘၣ်လံနီၤ, အဝဲန့ၣ်သု တနံၣ်ခံနံၣ်အတီၢ်ပူၤ ပှၤသုးမုၢ်သံၣ်ဘိ လၢအဒုးလိာ်သးဒီး သုးမီၤစိရိၤအသုးပဒိၣ်, သုးမီၤစိရိၤအသုးတဖုန့ၣ် ပပှၤကလုာ်သုးမုၢ်သံၣ်ဘိန့ၣ် သံဒီးဘၣ်ဒိခံနံၣ်အတီၢ်ပူၤန့ၣ် ပပာ်မၤလၢ 400 အဘျဲၣ်စဲးစဲးန့ၣ်လီၤ. မ့ၢ်ပယီၤသုးန့ၣ် သံဒီးဘၣ်ဒိခဲလၢာ် 7000 ဘျဲၣ်စဲးစဲးန့ၣ်လီၤ. အဃိန့ၣ်န့ၣ် ဒုးကနၣ်သုသုလၢတၢ်မ့ၢ်တၢ်တီပူၤဝံၤလံ, ဒီးတၢ်လံၣ်တၢ်လီသ့ၣ်တဖၣ်လၢ ပမ့ၢ်ပှၤကညီဖိဒီး နၢ်တၢ်တက့ၢ်, ဒီးပတဲပၠးသု, ဒီးသုကဟဲဆိၣ်ယၤမၤမးဒ်တဘၣ်စ့ၢ်ကီးဘၣ်နီၤ. အဃိန့ၣ်ဒီး တၢ်လၢတၢ်ဒုးတၢ်ယၤန့ၣ်မ့ၢ်ဧါ, နဝဲၢ်ကၠီၣ်ထံ ယဝဲၢ်ကၠီၣ်ထံ နဘၣ်ကၠီၣ်ဒ်သိးလီၤ. ဒီပုၢ်ဝဲၢ်သ့ၣ်, တၢ်အဲၣ်သုမးယတဲပၠးသု, တၢ်မ့ၢ်တအဲၣ်သုမးတတဲပၠးသုဘၣ်နီၤ. အဃိန့ၣ်န့ၣ် ထံလီၢ်ကီၢ်ပူၤတၢ်ဒုးတၢ်ယၤ, တၢ်ဟ့ၣ်နံၣ်ဆူၣ်ကွံာ် တၢ်စိတၢ်ကမီၤသ့ၣ်တဖၣ် လၢပပှၤကလုာ်တဖၣ်အကျါအံၤန့ၣ် ပတမိၣ်န့ၢ်သးလီ, ပတလိၣ်ဘၣ်ဘၣ်, ဒီးပတလိၣ်စ့ၢ်ကီးဒီးတၢ်သံတၢ်ပှၢ်သ့ၣ်တဖၣ်လၢ ပပှၤကလုာ်ကဘၣ်ကွၢ်ဆၢၣ်မဲာ် ခါဆူမဲာ်ညါအဂီၢ်, ဒီးပတလိၣ်ဘၣ်စ့ၢ်ကီးဘၣ်. ဒီးယအဲၣ်ဒိးတဲဘၣ်ဒ်အံၤလီၤ. ပပှၤကလုာ် ပပှၤကညီဖိလၢအိၣ်လၢ သုးမုၢ်ဒိၣ်လၢအလီၤမုၢ်လီၤဖးသ့ၣ်တဖၣ်, ယအဲၣ်ဒိးတဲသုလၢတၢ်ဃူတၢ်ဖိး ပကဘၣ်သူၣ်ထီၣ်အီၤ ဒီးတုၤလီၤတီၤလီၤ လၢပကဘၣ်က့ၤမၤသကိးက့ၤတၢ် လၢတၢ်တမံၤဃီတၢ်တဒူၣ်ဃီလံ. အဃိဒီး ပလိၣ်ဘၣ်က့ၤပသုးမုၢ်သံၣ်ဘိသ့ၣ်တဖၣ် လၢကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်အဲၣ်တၢ်ကွံ ကအိၣ်ဒီးတၢ်ခူတလ့ၢ်လၢပတၢ်အဲၣ်တၢ်ကွံတခါအံၤအရ့ဒိၣ်ဒိၣ်မး လၢပပှၤကလုာ်တၢ်ထီကရိၣ်မဲ လၢဒ်သိးတၢ်ဃူတၢ်ဖိးသ့ၣ်တဖၣ် သုတတဲလီၤမုၢ်လီၤဖးတၢ်တဂ့ၤ, သုတတဲလီၤပှီၢ်တၢ်တဂ့ၤ, သုတတဲဟးဂီၤတၢ်တဂ့ၤ, သုတတဲဟးဂီၤတၢ်လံၤပာ်လံၤပာ်တဂ့ၤ. ယအဲၣ်ဒိးဃ့ကညးလၢ ကီၢ်ပူၤကီၢ်ချၢခဲလၢာ် ကြၢးလၢပကဘၣ်ဃုကျဲဒီးပာ်ဖှိၣ်မၤသကိးတၢ်, ဒီးဟံးလီၤဆံမၤသကိး လၢပပှၤကလုာ် တၢ်ဂုၤထီၣ်ပထီသီၣ် လၢပပှၤကလုာ်ကဒိးန့ၢ်ဘၣ်က့ၤ ထံသဘျ့ကီၢ်သဘျ့, ကဒိးန့ၢ်ဘၣ်က့ၤ တၢ်ဖံးအီၣ်မၤအီၣ်ကအိၣ်ဘၣ်သဘျ့, ဒီးကလဲၤဘၣ်ဘျ့ဘျ့ဆှီဆှီသ့ၣ်တဖၣ်လၢပပှၤကလုာ် ကတူၢ်ဆူတၢ်မၤနၢၤဖီတၢ်အဂီၢ် ပကဘၣ်ပာ်ဖှိၣ်မၤသကိးတၢ်, ဒီးပဒုးတကဲထီၣ်သးလၢ ခံခီခံကပၤတၢ်အ့ၣ်လိာ်ဆိးက့, ဒီးပကအဲၣ်ဒိးတဲကိးကပၤဒဲးလီၤ. ပအဲၣ်ဘၣ်သုဒီးပတဲပၠးသုလၢလံာ်တ့လံာ်တီ, ပပှၤကလုာ်တဖၣ် ပတဘၣ်ဒုးလီၤယၤလိာ်သး, ဒီးပကဘၣ်ထီဒုၣ်ထီဒါလီၤက့ၤသး, တဘီယူၢ်ဃီ တဘိယူၢ်ဃီန့ၣ်တသ့ဘၣ်. မ့ၢ်ဒၣ်ပပှၤကလုာ်တၢ်ဖံးသကိးမၤသကိးတၢ်လၢ တၢ်အဲၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ် ဒ်သိးဒီး ပယီၤတၢ်ကစီၣ်ဟးလီၤအံၤလီၤ. အဃိန့ၣ်ဒီး ပမ့ၢ်ပာ်ဖှိၣ်မၤသကိးတၢ် ပမ့ၢ်အိၣ်ဃူအိၣ်ဖိး ဒုၣ်ဒါမီၤစိရိၤအံၤန့ၣ် ကလီၤပှီၢ်ကွံာ်တပှၢ်ကတၢၢ် မ့ၢ်ဝဲဒၣ် ယတၢ်ဃ့ကညးသုလၢ တၢ်အဲၣ်တၢ်ကွံတၢ်သးဒီဖျၢၣ် လၢပကမၤသကိးတၢ်ခါဆူမဲာ်ညါ ဒ်သိးမီၤစိရိၤကလီၤပှီၢ်ကွံာ်အဂီၢ် ဆိဆိကျ့ကျ့န့ၣ်လီၤ. အဃိသတးဒီး ပအဲၣ်ဒိးလၢ ပလိၣ်ဘၣ်သုလၢ တၢ်ဃူတၢ်ဖိး တၢ်အဲၣ်တၢ်ကွံသ့ၣ်တဖၣ် လၢတၢ်ပာ်ဖှိၣ်မၤသကိးတၢ် လၢပပှၤကလုာ်ကတုၤဆူတၢ်မၤနၢၤဖီတၢၣ် ဒ်သိးဒီး ပလိၣ်ဘၣ်သုအသိးဒီး မၤသကိးတၢ်လၢ တၢ်ဃူတၢ်ဖိး တၢ်အဲၣ်တၢ်ကွံတက့ၢ်. တမ့ၢ်လၢယဟဲတဲလီၤတၢ်ဒီး ကါကီၢ်ဒ်တမ့ၢ်စ့ၢ်ကီးဘၣ်. ပအဲၣ်ဒိးလၢတၢ်ဃူတၢ်ဖိး ကအိၣ်ဒီးတၢ်သးတဖုဃီ, ဒီးသုတတဲနါစိၤတၢ်လၢတဂ့ၤ, သုတတဲခီနါစိၤတဂ့ၤ, တၢ်လၢတၢ်ကစီၣ်န့ၣ် မ့မ့ၢ်ပှၤကညီတၢ်ကစီၣ်တဘျီ ယတမၤဘီၣ်လီၤဘၣ်. ယမၤဘီၣ်အါလံကဟံးန့ၢ်ဝဲ ပယီၤတၢ်ကစီၣ်ဟးဒီးတခါဘၣ်တခါ, ဒီးယကမ့ၢ်သကိးကျိာ်ထံကန့ၢ်လၢ ကညီကျိာ် ဒီးစံးပၠးလၢ ကညီအကျိာ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲသု မုၢ်တနံၤဒ်အံၤလီၤ. တမ့ၢ်လၢယထီဒုၣ်ထီဒါဝဲဒၣ် ယပှၤကလုာ် ယပှၤကညီဖိ တမ့ၢ်စ့ၢ်ကီးဘၣ်. တၢ်လၢယတဲသ့ၣ်တဖၣ်န့ၣ် ပကဘၣ်လူၤဃုသ့ၣ်ညါအီၤ မ့ၢ်ထဲလဲၣ်တမ့ၢ်ထဲလဲၣ် အိၣ်ဝဲဒၣ်စ့ၢ်ကီး လၢတၢ်ဃူတၢ်ဖိးန့ၣ် ပကဘၣ် ကၠီၤကဖီဒီးပပှၤကလုာ် တၢ်အဲၣ်တၢ်ကွံတၢ်ဃူတၢ်ဖိး အဃိန့ၣ် တုၤလီၤတီၤလီၤဝဲဒၣ်န့ၣ်လီၤ. အဃိသတးဒီး ယအဲၣ်ဒိးလၢ ကယဲၢ်သုးအိၣ်ဒီးတၢ်ကရၢကရိ, သုးလၢအိၣ်ဒီးအမံၤအသၣ်သ့ၣ်တဖၣ် ကက့ၤပာ်ဖှိၣ်ထီၣ်က့ၤသး, ဒီးကမၤသကိးက့ၤဒၣ်တဒူၣ်ဃီ လၢပနီၣ်တံၢ်ယၤ တဘ့ၣ်ဃီဖီလာ် ဃူဃူဆူပတၢ်မၤနၢၤဖီတံၢ် မ့ၢ်ဝဲဒၣ် သုးခိၣ်တိတဲာ်အတၢ်ဃ့ကညးသု မုၢ်လၢမုၢ်တဂီၤဒံး မုၢ်တနၤညါအံၤဒ်အံၤလီၤ. တၢ်ဘျုးကိးဂၤဒဲး, အိၣ်ဆူၣ်လီၤစဲးကိးဂၤဒဲးတက့ၢ်. အဃိန့ၣ် တၢ်ဘျုးကိးဂၤဒဲး.